ကဲ ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ အဲၣ်ဒိးတဲက့ၤဝဲဒၣ်လၢ အဝဲ KNU, KNLA, KNDO ထီၣ်မၤန့ၢ်ဝဲဒၣ် စခါသၢဖျၢၣ်ဝံၤအလီၢ်ခံ, တၢ်ပိာ်ထွဲဒၣ်အခံ, ဒီး KNU အတၢ်ထုးထီၣ် ပကတဲလၢ ထုတ်ပြန်ကြေညာချက် statement အဖီခိၣ်မ့ၢ်နီၤ, တခါ, ဒီးဆူညါတခါန့ၣ် အဝဲ KIA, KIO ဒီး PDF သ့ၣ်တဖၣ် ပာ်ဖှိၣ်လိာ်အသး ဒီးပယီၤအသုးန့ၣ် ထိဝဲဒၣ်သုးကျိၤဘၣ်ဆၣ်သနာ်က့ အတၢ်ကီတၢ်ခဲအိၣ်ထီၣ်အဃိသတးဒီး အဝဲ ဂုၤကၢ်ခံ, ဒီးဆူမဲာ်ညါတခါ အဝဲ လီၤဆီဒၣ်လၢကီၢ်ကရံၣ်ကၠိၣ်ဒိ အဟီၣ်ကဝီၤန့ၣ် တၢ်ဒုးတၢ်ယၤဆူၣ် အဃိသတးဒီး ပယီၤသုးနာ်က့န့ၣ် ကဘၣ်က့ၤကတဲာ်ကတီၤသးလၢခးစ့န့ၣ်လီၤ. ဒီးဆူညါတခါ အဝဲန့ၣ်န့ၣ် India ဒီး Pakistan အတၢ်ဂ့ၢ်ကီအတၢ်ပိာ်ထွဲထီၣ်အခံ, ဒီးပကတဲလၢ ဆူမဲာ်ညါတၢ်ကမၤသးဒ်လဲၣ်န့ၣ် အဝဲ ပအဲၣ်ဒိးတဲန့ၣ်လီၤ. ဒီးဆူညါတခါ အဝဲန့ၣ် စ့ယီၤ သိသးဝဲဒၣ် မ့ၢ်အီၤလဲၣ် အတၢ်အိၣ်သး ဒီး KN အဝဲန့ၣ် NUG ဒီး PDF သ့ၣ်တဖၣ် NUG, PDF ဒီးအဝဲန့ၣ် AA ဒီး TNLA မ့ၢ်ပာ်ဖှိၣ်ထီၣ်လိာ်အသးဒီး KIA န့ၣ် အဝဲ တၢ်ဒုးတၢ်ယၤအတကွီၣ်န့ၣ် ကလဲၤဝဲဒၣ်ဆူမဲာ်ညါရုၢ်ရုၢ်လီၤန့ၣ် အဝဲတၢ်လၢပအဲၣ်ဒိးတဲ ဒီးပအဲၣ်ဒိးပာ်ဖျါန့ၣ်လီၤ. ဒီးတၢ်ကစီၣ်အဂုၤအဂၤသ့ၣ်တဖၣ်စ့ၢ်ကီး ကပာ်ထွဲပာ်ဃုာ်ဝဲဒၣ်ပာ်ဂီၢ်ဝဲဒၣ်န့ၣ်လီၤန့ၣ် အဝဲတၢ်လၢပအဲၣ်ဒိးတဲဖျါထီၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲပထံၣ်က့ၤလၢ People's Spring ကွဲးဝဲဒၣ်ဒီးအဝဲန့ၣ်လၢ ခေတ်သစ်စ့ၢ်ကီးန့ၣ် ကွဲးဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤ. ဘၣ်ဃးဒီးအဝဲန့ၣ်န့ၣ် ပယီၤန့ၣ်တၢ်ပညိၣ်န့ၣ်အိၣ်ဝဲဒၣ် ဖးဒိၣ်လၢကတ့ထီၣ်ဝဲဒၣ် nuclear အနိမံၤ, အနိမံၤအဘိ လၢကီၢ်ပယီၤပူၤလၢကပာ်ဖှိၣ်လိာ်အသးဒီး Russia အဂီၢ်န့ၣ်လီၤ. ဒီး Russia အဂီၢ်န့ၣ် အဝဲပာ်လီၤဃာ်ဝဲဒၣ်တၢ်လီၢ်န့ၣ်ခံတီၤ လၢအမ့ၢ်ဝဲဒၣ်ဘျံးတဝဲၢ် သုးက့လွံၢ်တတီၤ ဒီးအဝဲတတီၤန့ၣ် ပကိတဲန့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. ဒီးဒ်သိးအဝဲန့ၣ်န့ၣ် ကပာ်လီၤဝဲဒၣ် တၢ် ပကတဲ construction အဝဲန့ၣ်န့ၣ် လၢသုးက့လွံၢ်အဂီၢ်န့ၣ် ကျဲလၢကဟ့ၣ်ဝဲဒၣ်တၢ်ဖိတၢ်လံၤဒ်သိးလၢယိၤကီၢ် ဒီးဒ်သိးလၢအဝဲန့ၣ်န့ၣ် ကဟ့ၣ်ဝဲဒၣ်ဒ်သိး ပကတဲထးမ့ၢ်ဂ့ၤ ကိၣ်ပံစံမ့ၢ်ဂ့ၤသ့ၣ်တဖၣ်လၢယိၤကီၢ်အဂီၢ်န့ၣ် ကျဲလၢကဘၣ်တိဖျိဝဲဒၣ်န့ၣ် အဘူးကတၢၢ်န့ၣ် ကျဲအဘူးကတၢၢ်န့ၣ်မ့ၢ်ဒၣ်ဖဲထံခံန့ၣ်လီၤ. ဘၣ်ဆၣ်ဒီးလၢထံခံန့ၣ် ပှၤထီၣ်သံကွံာ်အီၤဝံၤလံ ဒီးအဝဲန့ၣ်န့ၣ် ထံခံဒီးပှၤထီၣ်သံကွံာ်အီၤဝံၤ ဒီးဝံၤဘျီန့ၣ်န့ၣ် လၢထံဖိကီၢ်ဖိအဂီၢ်နာ်က့ဒီး မ့ၢ်ဒၣ်တၢ်လီၤဃူလီၤပျီထီၣ်တခါဖးဒိၣ်လံန့ၣ်လီၤန့ၣ် အဝဲ တၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပယီၤအသုး မ့ၢ်နီၤ ပယီၤအသုးသ့ၣ်တဖၣ်အီၤဒုး ဒ်သိးလၢအဝဲန့ၣ်န့ၣ် ကမၤန့ၢ်က့ၤထံခံအဂီၢ်ဃီဒီး ထိဝဲဒၣ်သုးကျိၤ ဒိၣ်ဒိၣ်မုၢ်မုၢ်ဒီးတၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးဒ်န့ၣ်အသိးန့ၣ် ပကွၢ်က့ၤလၢထံဖိကီၢ်ဖိစ့ၢ်ကီးန့ၣ် ပှၤဘၣ်ကီဘၣ်ခဲအိၣ်ဝဲဒၣ်န့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤ တမံၤဂ့ၤတမံၤဂ့ၤခီန့ၣ် ပယီၤလၢအဝဲန့ၣ်န့ၣ် ကတ့ထီၣ်ဒၣ် nuclear ပကတဲလၢအနိမံၤအဂီၢ်ခီန့ၣ် အတၢ်ပညိၣ်န့ၣ်ကအိၣ်ဝဲဒၣ်လၢ ပကတဲထံခံလီၤမ့ၢ်နီၤ. ထံခံန့ၣ် မ့ၢ်ကွၢ်က့ၤအတၢ်စံၣ်စိၤတဲစိၤန့ၣ် တဘျီခါန့ၣ်မ့ၢ်ဝဲဒၣ် ကီၢ်ရ့ၣ်ဘျံးတဝဲၢ် ကီၢ်ရ့ၣ်လီၢ်ခၢၣ်သး ကီၢ်ရ့ၣ် ဒီးအဝဲန့ၣ်မ့ၢ်စ့ၢ်ကီးန့ၣ် သုးဝဲၤလီၢ်ခိၣ်သ့ၣ်, သုးဝဲၤလီၢ်ခိၣ်သ့ၣ်လၢခီပညီန့ၣ် သုးက့လွံၢ်သုးဝဲၤလီၢ်ခိၣ်သ့ၣ်န့ၣ်လီၤ. ဒီးလၢတၢ်အိၣ်သးဒ်အကလုာ်ကလုာ်အဃိသတးန့ၣ်န့ၣ် သုးက့လွံၢ် ပာ်ဖှိၣ်လိာ်အသးဒီး KNDO, KNLA, PDF သ့ၣ်တဖၣ်ဒီးပာ်ဃုာ်ဒီး BPLA ဒီး Federal Wing Drone သ့ၣ်တဖၣ်ဒီး ပကွၢ်လၢထီၣ်သံဝဲဒၣ်ထံထၣ်ဝံၤအလီၢ်ခံ တယံာ်ဘၣ်ဒီးထီၣ်သံကွံာ်ဝဲဒၣ်ထံခံန့ၣ်လီၤ. လၢထီၣ်သံကွံာ်ဝဲဒၣ်ဝံၤတဘျီဃီန့ၣ် တၢ်ကစီၣ်ဟးထီၣ်ဝဲဒၣ်လၢ ထံဖိကီၢ်ဖိတနီၤနီၤ ဒၣ်လဲာ်န့ၣ် ယိၤကီၢ်ကီၢ်ကၠီၣ်တဲၣ် အဝဲသ့ၣ်တဖၣ်န့ၣ် မၤစၢၤဝဲစ့ၢ်ကီးလၢ ဒ်သိးတၢ်အီၣ်တၢ်အီလၢအလိၤအလ့သ့ၣ်တဖၣ်န့ၣ် ဟးထီၣ်ဃုာ်ဝဲဒၣ် ပာ်ဃုာ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် KNU ဃီန့ၣ် စံးဝဲဒၣ်လၢ ခဲအံၤန့ၣ် ဘၣ်ဃးဒ်သိးလၢထံထၣ်ထံခံဟီၣ်ကဝီၤပူၤန့ၣ် ကမျၢၢ်သ့ၣ်တဖၣ်န့ၣ် က့ၤအိၣ်ဝဲဒၣ်သ့သ့ဘၣ်ဘၣ်ဒီးကွဲမုာ်စ့ၢ်ကီးကမျၢၢ်လၢ ကက့ၤအိၣ်န့ၣ်လၢအဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးပကွၢ်က့ၤလၢအဝဲန့ၣ်န့ၣ် ခံတၢ်ဒုးန့ၣ် ယထံၣ်လၢအဝဲန့ၣ်န့ၣ် မၤဒၣ်ကိၢ်ပျိလီၤ. ဒီးအဝဲန့ၣ်န့ၣ် KNDO သုးရ့ၣ် 7 လၢအမ့ၢ်ဝဲဒၣ်သုးစကီၤတဂၤ အဝဲဘၣ်ဟ့ၣ်လီၤကွံာ်အသး ဖဲတၢ်ဒုးအဝဲန့ၣ်န့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးလၢအကျါန့ၣ် PDF သ့ၣ်တဖၣ်စ့ၢ်ကီးန့ၣ် ပာ်ဃုာ်ပာ်ဂီၢ်ဝဲဒၣ်လၢ တၢ်ဒုးအဝဲန့ၣ် အပူၤဒီးဘၣ်လုၢ်ထီၣ်အသးသမူန့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. တခါ မ့မ့ၢ်လၢအဝဲန့ၣ်န့ၣ် သုးက့ 7 တၢ်ဒုးလၢအမ့ၢ်ဝဲဒၣ်တခိးဘံၣ်စခါဃီဒီး ပှၤလၢအကလုၢ်ထီၣ်အသးသမူပှဲၤဂၤလဲၣ် တၢ်ဘၣ်ဒိဘၣ်ထံးအိၣ်ပှဲၤဂၤလဲၣ်ဒီး ပှၤတတဲဖျါထီၣ်ဝဲဒၣ်နီတပူၤဘၣ်. ဘၣ်ဆၣ်သနာ်က့န့ၣ် မ့မ့ၢ်သုးက့ 4 ဃီဒီး ဖျါထီၣ်ဝဲဒၣ်ဖျိဖျိဖျါဖျါန့ၣ်လီၤ. ဒီးပကွၢ်က့ၤလၢအပူၤကွံာ်မဟါကိၣ် တလါခံလါန့ၣ် သုးခိးကျၢၢ်ဖိ ဟံးလ့ၣ်စ့ၢ်ကီးန့ၣ် အဝဲကွဲမုာ်က့ၤဝဲဒၣ်ထံဖိကီၢ်ဖိကမျၢၢ်သ့ၣ်တဖၣ်လၢ ကက့ၤသူၣ်လီၤက့ၤအသးလၢမၤနၢၤပျီဟီၣ်ကဝီၤ ဒီးက့ၤသူၣ်ထီၣ်ဆီလီၤက့ၤအသးန့ၣ်လီၤန့ၣ် အဝဲကွဲမုာ်ဘၣ်ဒီးတဲဘၣ်ဝဲဒၣ်တၢ်ကစီၣ်စ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ပထံၣ်ဘၣ်လၢဆွ့ၣ်က့ၣ်စ့ၢ်ကီး ပထံၣ်ဘၣ်လၢပှၤတဖိးထီၣ်ဝဲအဂီၢ်တဂၤ, ယတဲမဟါဒီးအဝဲန့ၣ်န့ၣ် ပှၤကသံဝဲဒၣ်တဂၤမ့ၢ်ဒ်လဲၣ်ဒီးတသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် ဖဲတၢ်ကစီၣ်ဟးထီၣ်မုၢ်ဂီၤဟီဒီး အဝဲပှၤသံဝဲဒၣ်လွံၢ်ဂၤန့ၣ်လီၤန့ၣ် အဝဲတၢ်ကစီၣ် ပှၤဖိးလီၤလၢ Facebook ပူၤလီၤမ့ၢ်နီၤ. အဝဲန့ၣ် 589 စစ်ဌာနချုပ် မ့ၢ်နီၤ. အဝဲန့ၣ်ပှၤမၤန့ၢ်အီၤဒီး အဝဲန့ၣ် PDF လွံၢ်ဂၤ ဘၣ်လုၢ်ထီၣ်အသးသမူန့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဆူညါတခါ အဲၣ်ဒိးတဲပာ်ဖျါထီၣ်ဝဲဒၣ် ဘၣ်ထွဲဘၣ်ဃးဒီးလၢ တၢ်သံကွၢ်အိၣ်ထီၣ်ဒၣ်လၢ KNU န့ၣ် ဒုးတၢ်တဒုးတၢ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးအဝဲန့ၣ်တၢ်သံကွၢ်ကအိၣ်ထီၣ်လၢ KNU န့ၣ် ဒုးတၢ်ဧါတဒုးတၢ်ဧါန့ၣ် အဝဲယထံၣ်ဝဲဒၣ်လၢပှၤထံတၢ်စွ့တဂၤ ကွဲးဝဲဒၣ်ဖါတံၢ်အတၢ်အိၣ်သးန့ၣ်လီၤ. ဒီးယဝဲယအဲၣ်ဒိးတဲက့ၤလၢ ပှၤကညီစှီၤအကျိာ်န့ၣ်လီၤ. နာ်က့ကွဲးလၢပပယီၤကျိာ်ဒီး ယဆိကမိၣ်သးဒီး ပှၤကိးဂၤဒဲးကထံၣ်လံ. ဒီးအဝဲမ့ၢ်ဝဲဒၣ် အဝဲ US အသုးဖိတဂၤစ့ၢ်ကီးလီၤ. အခဲအံၤအဝဲလဲၤအိၣ်လၢ US လံ အဃိသတးန့ၣ် အဝဲကွဲးဖျါတဲဖျါထီၣ်က့ၤဝဲဒၣ် KNU အဝဲန့ၣ်န့ၣ် အတၢ်ဂ့ၢ်တၢ်ကျိၤန့ၣ်လီၤ. စံးဝဲဒၣ်လၢ ပှၤအါဂၤကတဲဝဲဒ်လဲၣ်, ပှၤအါဂၤကကတိၤဝဲဒ်လဲၣ်, ဒီးပှၤအါဂၤကတဲဝဲဒၣ်လၢ KNU, KNLA, KNDO သ့ၣ်တဖၣ်ဒုးတၢ်တဒုးတၢ်န့ၣ် ပှၤကတဲအီၤကလုာ်ကလုာ်လီၤ. ဘၣ်ဆၣ်သနာ်က့ဟီန့ၣ် မ့ၢ်ကွၢ်က့ၤလၢကချ့ၣ်မ့ၢ်ဂ့ၤ, လီၤဆီဒၣ်တၢ်လၢကချ့ၣ် ဒီး AA မ့ၢ်နီၤ, အဝဲယၢၤထီၣ်အီၤဒ်မ့ၢ်ဒၣ်ပှၤခံဖုန့ၣ်လီၤ. စံးဝဲဒၣ်လၢပှၤခံဖုန့ၣ် အဝဲဒုးတၢ်လီၤ. ဘၣ်ဆၣ်သနာ်က့န့ၣ် ဒုးဝဲဒၣ်လၢကစၢ်ကီၢ်လိၤလိၤလီၤ. ဒီးပာ်ဖှိၣ်လၢသိၣ်မှံၤဒုး ပာ်ဃုာ်ဝဲဒၣ်လၢ ပကတဲအတၢ်သိၣ်ထီၣ်ဆီလီၤဒုး အိၣ်ဝဲဒၣ်လၢကစၢ်ကီၢ်, နမ့မ့ၢ်လၢဒုးတၢ်လၢ တၢ်လီၢ်ဂုၤဂၤဟီဒုးမ့ၢ်ဒၣ်လၢဒုးသကိးတၢ်ဒီး ပကတဲ PDF မ့ၢ်ဂ့ၤ တၢ်မနုၤမ့ၢ်ဂ့ၤသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် လၢ KNU ဒီး KNLA, KNDO ဒီးပှၤအါဒံအါဂၤန့ၣ် သ့ၣ်ညါဝဲလီၤ. တၢ်လၢ KNU န့ၣ် ဒုးတၢ်န့ၣ် တဒုးတၢ်ထဲလၢအဝဲန့ၣ်န့ၣ် ပကတဲကယံာ်ပံနယ်တဘ့ၣ်ဘၣ်. ဒီးတမ့ၢ်ထဲလၢအဝဲန့ၣ်ကယံာ်ပံနယ်ဘၣ်, ဒီးတမ့ၢ်ထဲလၢကညီကီၢ်စဲၣ်ဘၣ်, ဒီးတမ့ၢ်ထဲလၢသုးက့ကီၢ်ရ့ၣ်အပူၤဘၣ်န့ၣ် အဝဲပှၤတနီၤနီၤ ပှၤတဂၤန့ၣ်ကွဲးဒီးသိသးဝဲဒၣ်တၢ်အိၣ်သးဒ်န့ၣ်လီၤ. စံးဝဲဒၣ်လၢ KNU န့ၣ် ဒုးတၢ် နမ့ၢ်ကွၢ်က့ၤလၢပယီၤအတၢ်သိၣ်ထီၣ်ဆီလီၤအက့ၢ်အဂီၤအဂ့ၢ်အကျိၤန့ၣ် စးထီၣ်လၢပကိတဲ ဒီးကယံာ်ပံနယ် ဒီး အဝဲန့ၣ်န့ၣ် ပကိကီၢ်ဒိၣ် ဒီးကညီကီၢ်စဲၣ် ဒီးမိၢ်ကီၢ်စဲၣ် ဒီးတုၤလၢအဝဲန့ၣ် တနီသရံၣ် တနံၤသးယတဲန့ၣ်လီၤန့ၣ် အဝဲစံးဘၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ဘၣ်မနုၤဃိလၢပတဲဒ်န့ၣ်လဲၣ်န့ၣ် ဒ်အကွဲးဝဲန့ၣ်မ့ၢ်လီၤ. ပကွၢ်လၢသုးက့တၢန့ၣ် နမ့ၢ်ကွၢ်လၢပယီၤတၢ်ပာ်ပနီၣ်ဃီန့ၣ် မ့ၢ်ဒၣ်မိၢ်ကီၢ်စဲၣ်, ဘၣ်ဆၣ်သနာ်က့န့ၣ် တၢ်လီၢ်အါပူၤအါတီၤဒီး KNLA, KNDO ဒီးပကတဲသုးပာ်ဖှိၣ်သ့ၣ်တဖၣ် ထီၣ်န့ၢ်တၢ်လီၢ်တၢ်ကျဲဒီးအိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိး လၢပကိတဲ နမ့ၢ်ကွၢ်က့ၤလၢပယီၤတၢ်ပာ်ပနီၣ်လၢပကိတဲဒ်သိးလၢ ပကတဲလၢၢ်ဒိၣ်န့ၣ် အိၣ်လၢပကိတဲပူၤလီၤမ့ၢ်နီၤ, လၢအဝဲထိၣ်ဝဲဒၣ်လၢကညီကီၢ်စဲၣ်န့ၣ် အိၣ်ဒၣ်လၢအဝဲန့ၣ်န့ၣ် ပကတဲကဝီၤခိၣ် အိၣ်ဒၣ်လၢ ပကတဲကစၢၢ်ခိၣ်လီၤမ့ၢ်. နာ်က့န့ၣ် နမ့ၢ်ကွၢ်ထံဂ့ၤဒ်သိးပှၤထီၣ်ဝဲဘၣ်မဟါလၢ အဝဲန့ၣ်န့ၣ် ဆွ့ၣ်က့ၣ်မ့ၢ်ဂ့ၤ, ဒီးထီၣ်ဒ်သိးအဝဲန့ၣ်လၢညါ ဒ်သိးမိၢ်မ့ၢ်ဂ့ၤ, ဒီးထီၣ်ဝဲဒၣ်ဒ်သိးလၢညီၣ်ပ့ၤစ့အမ့ၢ်, ကိစ့အမ့ၢ်, အဝဲန့ၣ်န့ၣ် ပကတဲဒ်သိးသ့ၣ်ဂ့ၤလိၤအမ့ၢ် ပဟံၣ်လိၤအမ့ၢ်, အဝဲန့ၣ် ယၤမၠိအီၤအမ့ၢ် တၢ်လီၢ်တကျါန့ၣ်န့ၣ် နမ့ၢ်ကွၢ်ထံန့ၣ်အိၣ်ဒၣ်လၢပကိတဲပူၤခဲလၢာ်လံန့ၣ် အဝဲတၢ်ကစီၣ်လၢပအဲၣ်ဒိးပာ်ဖျါအီၤန့ၣ်လီၤ. ဒီးတကးဒံးဘၣ်န့ၣ် မ့ၢ်ကွၢ်က့ၤလၢ သုးက့လွံၢ်ထီၣ်မၤန့ၢ်တၢ်လီၢ်န့ၣ် တၢ်စှၤန့ၣ်ဒၣ်တီတဆံဘၣ်. နာ်က့ဟီန့ၣ် နမ့ၢ်ကွၢ်က့ၤလၢပယီၤအတၢ်ကွဲးပှၤန့ၣ် ပာ်ပနီၣ်ဝဲဒၣ်လၢ အဝဲန့ၣ်န့ၣ် တန့သးယံာ်တဲန့ၣ်လီၤ. ဒီးနမ့ၢ်ကွၢ်လၢသုးက့ဃု ဒ်သိးဃိၣ်သၢဖျၢၣ်မ့ၢ်ဂ့ၤ, ဒ်သိးအဝဲန့ၣ်န့ၣ် နိၣ်ဆိနဲမ့ၢ်ဂ့ၤ, တၢ်ဒုးတၢ်ယၤကဲအီၤသ့ၣ်တဖၣ်န့ၣ် တမ့ၢ်လၢကညီကီၢ်စဲၣ်အီၤမး, တၢ်သ့ၣ်တဖၣ်န့ၣ် အဝဲလၢ မိၢ်ကီၢ်စဲၣ်လံ. အဃိသတးန့ၣ်န့ၣ် အဝဲစံးဝဲဒၣ်လၢ ပှၤလၢအတသ့ၣ်ညါဒံးဝဲဒၣ် KNU အဂ့ၢ်အပီၢ်တဖၣ်, ဒီးတသ့ၣ်ညါဒံးဝဲဒၣ် KNU အတၢ်ဟူးတၢ်ဂဲၤအတၢ်တီခိၣ်ရိၣ်မဲအ leadership ဝဲဒၣ် ထံရူၢ်ကီၢ်သဲးသ့ၣ်တဖၣ်န့ၣ် ကတဲဝဲအကလုာ်ကလုာ်လီၤ. လီၤဆီဒၣ်တၢ် မ့မ့ၢ်ပှၤကညီကဒဲကဒဲတဲနာ်က့ တမ့ၢ်တၢ်ဂ့ၢ်ကီဘၣ်န့ၣ် ဖိဒီးပာ်မူဒီးပာ်လီၤဒီးတဲယၤ. နာ်က့ဒီး မ့မ့ၢ်လီၤဆီဒၣ်လၢ PDF သ့ၣ်တဖၣ်န့ၣ် ယဆိကမိၣ်သးလၢအဝဲပှၤတဂၤန့ၣ် ကွဲးလီၤတၢ်ဒီး အဝဲကမ့ၢ်စ့ၢ်ကီးဝဲဒၣ် တၢ်ဂ့ၢ်တခါ ဒီးအဝဲန့ၣ် ကသူသးပဲာ်ထံနီၤဖးဝဲဒၣ်တၢ်အိၣ်သးဒီး ကဘၣ်ထီၣ်အါထီၣ်ဝဲဒၣ်အကလုာ်ကလုာ်လၢ ယဆိကမိၣ်သးလၢတၢ်အိၣ်သးန့ၣ်ကဒ်န့ၣ်. အဃိသတးဒီးမ့ၢ်ဝဲဒၣ်တၢ်လၢယအဲၣ်ဒိးပာ်ဖျါ, ယအဲၣ်ဒိးတဲထွဲ, ယအဲၣ်ဒိးတဲအါထီၣ်ဝဲဒၣ်အဂ့ၢ်အကျိၤတကဲးန့ၣ်လီၤ. ဒီးဒ်န့ၣ်အသိးန့ၣ် ပကွၢ်ကဒါက့ၤလၢ အသုးက့တဘ့ၣ်တဘ့ၣ် တၢ်ဖံးသကိးမၤသကိးန့ၣ် ပှၤတနီၤနီၤကတဲဝဲဒၣ် သုးက့နံၤတဘ့ၣ်တဒုတၢ်, သုးက့နံၤတဘ့ၣ်တဒုတၢ်, ဘၣ်ဆၣ်ဒီး အဘ့ၣ်ခိၣ်မ့ၢ်ဖျါဒ်န့ၣ်ဒၣ်ကယၢၢ် လၢကိးပူၤခီန့ၣ် လၢပှၤသုးဖိလၢအီဆ့ၣ် ဒီးပှၤသုးဖိလၢဖံးသကိးမၤသကိးတၢ်, ဒီးပှၤသုးဖိလၢဒုးသကိးတၢ်သ့ၣ်တဖၣ်န့ၣ် အဝဲပကတဲလၢဒ်သိးသုးကျိၤမ့ၢ်ဂ့ၤ, သုးရ့ၣ်မ့ၢ်ဂ့ၤ, သုးခီမ့ၢ်ဂ့ၤ, သုးက့မ့ၢ်ဂ့ၤ သ့ၣ်တဖၣ်န့ၣ် ပာ်ဖှိၣ်မၤသကိးတၢ်ခဲလၢာ်လီၤ. လဲၤတပူၤတပူၤဃီ, က့ၤဃုာ်တပူၤဃီ, မ့ၢ်ဘၣ်မၤဒီးမၤသကိးဝဲဒၣ်တပူၤဃီ, ဖဲအဒိသိးဖဲထးန့ၣ် ပှၤတနီၤနီၤကဆိကမိၣ်ဝဲဒ်လဲၣ် နာ်က့န့ၣ် သးဝါခးပှၤပာ် ဒီးလၢအပူၤဝံၤလံမး အပူၤအဃိသတးဒီး ပတဲဖျါဂၤ သးဝါခးပှၤပာ်, ဒီးဒ်န့ၣ်အသိးဒီး ပကတဲလၢသုးက့နွံအပှၤပာ်, ဒီး KNDO လၢသုးက့ဃုအပှၤပာ် ပာ်ဝဲကလုာ်ကလုာ်လီၤ. အဃိသတးန့ၣ်မ့ၢ်ဒၣ် ဒုးယၤရဲၣ်ကျဲၤလၢအဝဲန့ၣ် ပှၤဖီၣ်လိာ်စု ဒီးပှၤမၤသကိးန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်တဖၣ်လၢ ယအဲၣ်ဒိးတဲအါထီၣ်က့ၤအီၤ လၢအမ့ၢ်ဝဲဒၣ် ပှၤတဂၤလၢအကွဲးဝဲဒၣ် ပှၤထံတၢ်စွ့ဖိတဂၤလၢ Facebook မံၤလၢစးခွါခွါ ကွဲးဖျါထီၣ်က့ၤဝဲဒၣ်တၢ်ဂ့ၢ်တၢ်ကျိၤလၢ KNU မၤတၢ်မနုၤလဲၣ်, KNU အိၣ်ဘှံးအိၣ်ဘှီၣ်, KNU မံဧါ, ဒီးအဂ့ၢ်အကျိၤန့ၣ် ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးတကးဒံးဘၣ်န့ၣ် ကွဲးဒၣ်ဆူမဲာ်ညါန့ၣ်ဒ်လဲၣ်န့ၣ် ပကွၢ်ကဒါက့ၤလၢသိၣ်မှံသ့ၣ်တဖၣ် ဒ်သိးသိၣ်မှံသ့ၣ်တဖၣ်မ့ၢ်နီၤ, သိၣ်မှံသ့ၣ်တဖၣ်န့ၣ် အဘူးကတၢၢ်လီၤ. အဘူးကတၢၢ်လီၤနီၤ, အဘူးကတၢၢ်သိကရံၣ်နံၣ်မ့ၢ်ဂ့ၤ, ဒီး KNPP ဒ်ပကတဲကရံၣ်နံၣ်ဒ်ကအိၣ်ဝဲတဘျုးဖု, ဒီး TNLA မ့ၢ်ဂ့ၤ, AA မ့ၢ်ဂ့ၤ, ဒီးအဝဲန့ၣ်န့ၣ် ပကတဲလၢ AA မ့ၢ်ဂ့ၤ, ဒီးဒ်သိးအဝဲန့ၣ်န့ၣ် KIA KIO မ့ၢ်ဂ့ၤ, နာ်က့န့ၣ် တၢ်ဖံးသကိးမၤသကိးဒီး KNU န့ၣ်အိၣ်ခဲလၢာ်လီၤ. လၢတၢ်ထံရူၢ်ကီၢ်သဲးအဖီခိၣ်မ့ၢ်ဂ့ၤ, လၢဒုးယၤရဲၣ်ကျဲၤအဖီခိၣ်မ့ၢ်ဂ့ၤန့ၣ် အိၣ်ခဲလၢာ်လီၤ. နာ်က့ဒီးတမ့ၢ်လၢပာ်ဖှိၣ်ဃဲမုၣ်ကမဲလိာ်အသးဘၣ်. ဘၣ်ဆၣ်သနာ်က့န့ၣ် တၢ်ဂ့ၢ်ကီအိၣ်ဒၣ်ဟီတခါလၢ အကစၢ်ပှၤကဒဲကဒဲန့ၣ် အ manage ဝဲတန့ၢ်ဘၣ်တခါန့ၣ် ကဲအီၤတၢ်ကီတၢ်ခဲလီၤ. အဝဲန့ၣ်တၢ်လၢပအဲၣ်ဒိးတဲအီၤ, ဒီးပအဲၣ်ဒိးဒုးနၢ်ဟူလိာ်ပသးန့ၣ်လီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢပအဲၣ်ဒိးတဲအီၤ, ဒီးဆူညါတခါ ယအဲၣ်ဒိးတဲဒၣ်လၢကဆ့ၣ်ထီၣ်ဝဲဒၣ်ယီၤတၢ်လီၢ်, sorry, ကဆ့ၣ်ကီၢ်န့ၣ် ပယီၤထူဝဲဒၣ်သုးကျိၤ ဒိၣ်ဒိၣ်မုၢ်မုၢ် အါအါဂီၢ်ဂီၢ်လီၤ. ထူဝဲဒၣ်တုၤဝဲ ဖၣ်ကါ မူကိမူမံ ထူဝဲဒၣ်လဲကိးလီၤ. ဘၣ်ဆၣ်သနာ်က့လၢ KIA ထီၣ်ဒုးခီၣ်ဆၢအီၤအဃိသတးန့ၣ် ဘၣ်သံဘၣ်ပှၢ်ဝဲဒၣ်အါအါဂီၢ်ဂီၢ်, အဃိသတးန့ၣ်န့ၣ် အဝဲ ပကတဲလၢ ထီၣ်ဝဲဒၣ်တန့ၢ်လၢၤဘၣ်, ဒီးအဝဲန့ၣ်ဘၣ်ဂုၤက့ၤခံလီၤန့ၣ် အဝဲတၢ်ကစီၣ်ဟးထီၣ်စ့ၢ်ကီးဝဲဒၣ်န့ၣ်လီၤန့ၣ် ပထံၣ်ဘၣ်လၢတၢ်ကစီၣ်အပူၤန့ၣ်လီၤ. ဒီးလၢ ပယီၤန့ၣ်ထူဝဲဒၣ်သုးကျိၤဖးဒိၣ်ညါ, ထူဝဲဒၣ်သုးကျိၤဒီး အဝဲန့ၣ်ခီဖျိလၢ တၢ်သံတၢ်ပှၢ် တၢ်ဘၣ်ဒိဘၣ်ထံး တလၢကွံာ်အခၢအဃိသတးန့ၣ်ဒီး အဝဲန့ၣ်န့ၣ် ဘၣ်ဂုၤက့ၤခံလီၤန့ၣ် အဝဲတၢ်ကစီၣ်ဟးထီၣ်စ့ၢ်ကီးန့ၣ်လီၤ. ဒီးဖဲအပူၤကွံာ်မးကိးန့ၣ် KIA KIO အတၢ်လီၢ်တၢ်ကျဲတနီၤနီၤန့ၣ် ပထံၣ်ဘၣ်လၢ ပယီၤမၤန့ၢ်က့ၤဝဲအိၣ်ဒီဒူၣ်ဒီထၢမ့ၢ်နီၤ. ဘၣ်ဆၣ်သနာ်က့န့ၣ် KIA KIO ဒီး PDF KPDF သ့ၣ်တဖၣ်န့ၣ် တဆှီအသးဘၣ်. အဝဲ KIO KIA သ့ၣ်တဖၣ်န့ၣ် တဆှီအသးဘၣ်. ဒီးတၢ်ဒုးတၢ်ယၤဒုးအိၣ်ဒီးရဲၣ်ကျဲၤဝဲ, ဒီးအဝဲန့ၣ် တၢ်ဒုးတၢ်ယၤဒုးကဲထီၣ်ဒီယံာ်လီၤန့ၣ် အဝဲသုမ့ၢ်ကွၢ်တၢ်ကစီၣ်န့ၣ် ဖျါထီၣ်ဝဲဒၣ်န့ၣ်လီၤ. ဒီးလီၤလီၤဆီဆီဒၣ်လၢဗန်းမော်တဘ့ၣ်န့ၣ် ခဲအံၤန့ၣ် အဝဲဒ်သိးလၢဗန်းမော် အဝဲန့ၣ်န့ၣ် စကခ 21 အဝဲန့ၣ်န့ၣ် သုတလီၤကွံာ်ဝဲဒၣ်ဆူ KIA KIO KPDF အစုပူၤတဲာ်ဂ့ၤန့ၣ် အဝဲ ပထံၣ်ဘၣ်လၢပယီၤအသုးသ့ၣ်တဖၣ်န့ၣ် တုၤဒၣ်လဲာ်လၢတဲမူကိၣ်ဒဲး, အဝဲန့ၣ်န့ၣ် တဲမူကိၣ်ဒဲး တဲမူအကစၢ်ဒၣ်ဝဲန့ၣ် နုာ်လီၤလၢတၢ်ဒုးပျီပူၤ ဒီးအဝဲန့ၣ်ရဲၣ်ကျဲၤဝဲဒၣ် တၢ်ဒုးတၢ်ယၤအဂ့ၢ်အကျိၤန့ၣ်လီၤန့ၣ် အဝဲတၢ်လၢပအဲၣ်ဒိးတဲအီၤန့ၣ်လီၤ. အဝဲတၢ်ကစီၣ်ဟးထီၣ်ဝဲဒၣ် ဒီးစ့ၢ်ယီၤတဲစ့ၢ်ကီးန့ၣ်လီၤ. ဒီးဆူညါတခါန့ၣ် အဲၣ်ဒိးတဲဝဲဒၣ်လၢ စ့ၢ်ယီၤ သိသးဝဲဒၣ် ပယီၤသုးအတၢ်အိၣ်သးန့ၣ်လီၤ. အဝဲသိသးဝဲဒၣ်န့ၣ်ဒ်လဲၣ်န့ၣ် ပယီၤအသုး ဆၢကတီၢ်ခဲအံၤန့ၣ် ကဘၣ်ကွၢ်ဆၢၣ်မဲာ်ဒၣ်တၢ်ကီတၢ်ခဲအကလုာ်ကလုာ်လီၤ. လၢကွၢ်ဆၢၣ်မဲာ်တၢ်ကီတၢ်ခဲကလုာ်ကလုာ်အဃိသတးန့ၣ်န့ၣ် အဘူးကတၢၢ် အဘူးကတၢၢ် ပကတဲလဲၣ် အဘူးကတၢၢ်န့ၣ် လီၤဆီဒၣ်တၢ်လၢ NUG ခဲအံၤန့ၣ် ကြေညာဝဲဒၣ်လၢ ကမၤသကိးဝဲဒၣ်ပယီၤ ခီမ့ၢ်န့ၣ် ကမၤပယီၤမ့ၢ်နီၤ NUG ပယီၤပဒိၣ် ပကတဲလၢ interim government မ့ၢ်နီၤ ယာယီအစိုးရ ဒီးဒ်သိးပယီၤအသုးလၢအဝဲန့ၣ်န့ၣ် အထီဒါအီၤသ့ၣ်တဖၣ်နာ်က့န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအတ့အကၠါဒီဒူၣ်မ့ၢ်နီၤ. နာ်က့လၢအဘူးကတၢၢ်လၢအကျါန့ၣ် NUG, PDF ဒီးအဝဲန့ၣ်န့ၣ် KIA, KIO ဒီးဒ်သိး TNLA ဒီး AA သ့ၣ်တဖၣ် မ့ၢ်က့ၤပာ်ဖှိၣ်ဒီး AA ဒုး အဝဲဒုးတၢ်ဒုးတၢ်ယၤဒုး တဲဝဲဒၣ်လၢခီပညီန့ၣ် ကလဲၤဝဲဒၣ်ချ့ချ့ဖျဲးဖျဲးလီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဘၣ်မနုၤဃိလၢပတဲဒ်န့ၣ်လဲၣ်န့ၣ် လၢအပူၤကွံာ်န့ၣ် မဟာမိတ်သၢဖုန့ၣ် အဝဲတထိၣ်ဘၣ်ထွဲဘၣ်ဃးအသး ဒီးအဝဲန့ၣ်န့ၣ် တထိၣ်ဘၣ်ထွဲဘၣ်ဃးအသးဒီး ပယီၤအသုး အဝဲန့ၣ် NUG ဘၣ်. ဘၣ်ဆၣ်သနာ်က့န့ၣ် စးထီၣ်ဖဲတရူးဂဲၤဝ့ၤဝီၤအဝဲသ့ၣ်ဝံၤအလီၢ်ခံန့ၣ် TNLA ဒီး AA န့ၣ် အဝဲဆံးကး ခီပညီန့ၣ် သုးဘိအသးဆူ NUG အအိၣ် ဒီးကဖီၣ်လိာ်အစု ဒီးကဒုးဝဲဒၣ်လၢ တနဲၣ်ငါလိအတဲအတၢ် ဒီးထံဒီဘ့ၣ်ကီၢ်ဒီဘ့ၣ်ထံ ဒီး ခီပညီန့ၣ် ကီၢ်ဒီဘ့ၣ်အဂီၢ်လီၤန့ၣ် တၢ်ကစီၣ်ဟးထီၣ်ဝဲဒၣ်န့ၣ် လၢဟးထီၣ်ဒ်န့ၣ်အဃိသတးန့ၣ်န့ၣ် မ့ၢ်တၢ်ခွဲးတၢ်ယာ်ဂ့ၤဖးဒိၣ်လၢ အဝဲန့ၣ်ပှၤကဒုးလီၤပှီၢ်ဝဲဒၣ် စစ်ကောင်စီ အဂီၢ်န့ၣ်လီၤန့ၣ် အဝဲစ့ၢ်ကီး ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. မ့ၢ်ဝဲဒၣ်တၢ်ခွဲးတၢ်ယာ်ဂ့ၤဖးဒိၣ်မ့ၢ်နီၤ အဃိသတးန့ၣ်ဒီးစ့ၢ်ကီးစံးဝဲဒၣ်န့ၣ်လီၤ. ဒီးဆူညါတခါ အဝဲန့ၣ် ယဟံးန့ၢ်စ့ၢ်ကီးလၢစ့ၢ်ကီးတဲဝဲဒၣ်န့ၣ်လီၤ. စ့ၢ်ကီးစံးဝဲဒၣ်လၢပယီၤန့ၣ် ခဲအံၤန့ၣ် အဝဲပကွၢ်ကလၢ တၢ်မၤနံၤနံၤ လၢအအိၣ်သူၣ်ထီၣ်ဆီလီၤသးလၢအဝဲန့ၣ်ဖးအါန့ၣ် မ့ၢ်စ့ၢ်ကီးဝဲဒၣ်တၢ်ဘၣ်ဂ့ၢ်ဂီၢ်အူ ဒီးအဝဲန့ၣ်န့ၣ် တၢ်ကွၢ်ဆၢၣ်မဲာ် ဒီးအဝဲန့ၣ်န့ၣ် တၢ်တၢ်ဒီးဖးဒိၣ်လီၤ. ဘၣ်မနုၤဃိပတဲန့ၣ်လဲၣ်န့ၣ် ဆၢကတီၢ်ခဲအံၤန့ၣ် တုၤလၢဝ့ၢ်ပူၤန့ၣ် အဝဲသ့ၣ်တဖၣ် ဘၣ်ခိးဝဲဒၣ် ဆဲးသိးယမီ ပကတဲခိးဝဲဒၣ်ထံဘီကျိၤ ဒ်သိးလၢအကခီၣ်ဆၢက့ၤဝဲဒၣ် တၢ်ဒုးတၢ်ယၤအဂီၢ်ဒိၣ်ဒိၣ်မုၢ်မုၢ်န့ၣ်လီၤ. ဘၣ်မနုၤဃိလၢပတဲဒ်န့ၣ်လဲၣ်န့ၣ် ပယီၤအသုးသ့ၣ်တဖၣ်န့ၣ် ခီဖျိလၢအီစံယါန့ၣ် မ့ၢ်တဲသးကတိၤလၢာ်န့ၣ် ဟးဂီၤကွံာ်ဝဲဒၣ်လံ. ခဲအံၤန့ၣ် ပှၤက့ၤထိကဒါက့ၤသုးကျိၤဒီး တုၤဝဲဒၣ်လၢ အဝဲန့ၣ်န့ၣ် ပကတဲလၢ တၢ်လီၢ်ခံလံမ့ၢ်နီၤ ဒ်သိးအဝဲန့ၣ် ကီၢ်ကရ့ၣ်မ့ၢ်ဂ့ၤ ကၠိဒိမ့ၢ်ဂ့ၤ လၢဟးထီၣ်လၢတၢ်ချၢန့ၣ် ဟးထီၣ်မးတဘူၣ်ဘၣ်. ခဲအံၤန့ၣ် က့ၤအိၣ်ဒၣ်လၢ ခီပညီန့ၣ် က့ၤအိၣ်ဒၣ်လၢ ကစၢ်ဒၣ်ဝဲအစခါအကရၢၢ်ပူၤ ဒီးက့ၤခီၣ်ခးက့ၤဒၣ်န့ၣ်လီၤ. ဒီးဘၣ်ဆၣ်နာ်က့ပှၤလၢအမၤစၢၤအီၤဒိၣ်ကတၢၢ်န့ၣ် မ့ၢ်ဒၣ်ကဘီယူၤသ့ၣ်တဖၣ်န့ၣ် သူဝဲဒၣ်လၢအါအါဂီၢ်ဂီၢ်န့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဒၣ်တၢ်တခါလၢအဝဲစ့ၢ်ကီးစံးဝဲဒၣ် ဘၣ်ဆၣ်ဒီးဆူမဲာ်ညါန့ၣ် တၢ်ကမၤသးဒ်လဲၣ်, ဆူမဲာ်ညါန့ၣ် တၢ်ကလဲၤသးဒ်လဲၣ်, ဆူမဲာ်ညါန့ၣ် တၢ်ကမၤ ကဖိမံၤဒ်လဲၣ်ခီဒီး အဝဲမ့ၢ်ဝဲဒၣ်တၢ်တခါလၢပခိးကွၢ်လၢ်သကိးသနီၤ အဝဲစံးဝဲဒၣ်ဒ်န့ၣ်လီၤ. နကဒီးအဝဲပလဲၤဟံးန့ၢ်က့ၤလၢပယီၤအိၣ်တကတီၢ်လီၤမ့ၢ်နီၤ တခါ ဒီးဆူညါတခါန့ၣ် အဝဲယအဲၣ်ဒိးတဲဝဲဒၣ်လၢ India ဒီး Pakistan အတၢ်ဂ့ၢ်လီၤ. ခဲန့ၣ် ဟီၣ်ခိၣ်ဒီဖျၢၣ်န့ၣ် ကွၢ်ဟုၣ်ကွၢ်စုဝဲဒၣ် India ဒီး Pakistan သ့ၣ်တဖၣ်အတၢ်ဒုးတၢ်ယၤန့ၣ်လီၤ. ဘၣ်ဆၣ်ဒီးအဝဲန့ၣ်န့ၣ် ပကကွၢ်က့ၤလၢအမဲရကၤဆှၢန့ၢ်ဝဲဒၣ် ဒ်သိး India ကဘီယူၤဒ်သိးလၢညါခီတၢ်ပှ့ၤတၢ်န့ၣ် ခဲအံၤန့ၣ် တထုးထီၣ်သူဝဲဒၣ်ဒီးပှၤတဟ့ၣ်အခွဲးဘၣ်န့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢအဝဲန့ၣ်န့ၣ် Pakistan အီၤဒုးသူဝဲဒၣ် ခီပညီန့ၣ် anti aircraft မ့ၢ်နီၤ ဒ်သိးအဝဲန့ၣ် India ကတၢၢ်လီၤဝဲဒၣ်မ့ၣ်ပိၢ်အဂီၢ်ဒီး အဝဲသူဝဲဒၣ် ဒုံးကျည်ဆဲန့ၣ် ကိးဝဲဒၣ် PL တၢ်ဆၢန့ၣ်န့ၣ် တဲဝဲဒၣ်ဟဲဖဲလဲၣ်န့ၣ် ဟဲဝဲဒၣ်လၢ တရူးကီၢ်န့ၣ်လီၤ. တရူးန့ၣ်မၤစၢၤအီၤ ဒီးအဝဲန့ၣ်န့ၣ် အကစၢ်ကဒဲကဒဲခးလိာ်အသးန့ၣ်လီၤ. လၢတရူးမၤစၢၤဒ်န့ၣ်အဃိသတးန့ၣ်န့ၣ် တရူးန့ၣ် ဘၣ်မနုၤဃိလၢအမၤစၢၤ India န့ၣ် Pakistan န့ၣ်လဲၣ်န့ၣ် ခီဖျိလၢ India ဟီန့ၣ်မ့ၢ်ဝဲဒၣ် democracy ထံကီၢ် ဒီး India န့ၣ်မ့ၢ်ပှၤလၢတဖုလၢအဖံးသကိးမၤသကိးဒီး အဝဲန့ၣ်အမဲရကၤဘူးဘူးတံၢ်တံၢ် အဃိသတးဒီး အဝဲန့ၣ်မ့ၢ်ဝဲဒၣ်ကဆ့ဆီဝဲဒၣ်အဂီၢ်န့ၣ်လီၤ. အဝဲန့ၣ်တၢ်ကစီၣ်ဟးထီၣ်န့ၣ်လီၤ. ဒီးတနံၤညါအံၤ တဟါညါအံၤ တဂီၤညါအံၤဟီဒုး အဝဲယကတဲဘၣ်ယတၢ်ကစီၣ်ပှဲၤန့ၣ်သနီၤ က ခိၣ်တဂၤခဲမၤတဆၢသၢ, အဝဲန့ၣ်ဒုးပကတဲအါထီၣ်လၢအီၣ်လၢအဂၤ, ခီပညီတၢ်လဲၤတၢ်က့ၤအိၣ်အဃိသတးဒီး တချုးကိးထံၣ်ဒဲးဘၣ်တၢ်ဘျုးလီၤ.